ယကတဲဆိက့ၤနၤနီၤ, တဲဆိနၤနီၤ, အမံၤလၢကွဲကီၢ်, မီၢ်ချုးနူၣ်, မီၢ်ချုးနူၣ်အပိာ်မုၣ်ခီနီၢ်ခါရံၣ်နီၤ, မီၢ်ချုးနူၣ်နီၢ်ခါရံၣ်နီၤ, ယကတဲနီၤ ခါကန့ၣ်န့ၣ် ယကသွဲလီၤ ယကလုၢ်ယကထါလၢယလံၤအမုၢ်ထူၣ်ပူၤအံၤနီၤ, ဒ်သိးမုၢ်လၢပျၢၤန့ၣ် ဖုတဲကိၤ ဖံတဲကိၤ, တၢ်လၢပျၢၤဖျၢၣ်န့ၣ် အပိာ်ခွါဂၤန့ၣ် မီၢ်ချုးနူၣ်ကိးဝဲ, ပိာ်မုၣ်ဂၤန့ၣ် နီၢ်ခါရံၣ်နီၤ, မီၢ်ချုးနူၣ်န့ၣ် အဒံးဂၤဘၣ်, အဒီပုၢ်ဝဲၢ်ခံဂၤ, မီၢ်ချုးနူၣ်န့ၣ် အထံးကၢ်လီၤဒီပုၢ်ဝဲၢ်ခွါခံဂၤ, မီၢ်ချုးနူၣ်ဂၤန့ၣ် ဟ့ၣ်ဝဲလၢချံ, ကွဲကီၢ်ဂၤဟ့ၣ်လၢနးနီၤ, ဟ့ၣ်လၢနးလံန့ၣ်ဝံၤလံ, ဒ်သိးမီၢ်ချုးနူၣ်ဂၤန့ၣ် အလီၤဘၣ်တၢ်ဒုး အဝဲလဲၤဒုးတၢ်, လဲၤဒုးတၢ်ဒီးအပျဲၢ်လၢခံအိၣ်တဂၤ အိၣ်တဂၤဒီးဟးဝဲကိးမုၢ်နံၤ, ကိးမုၢ်နံၤန့ၣ်, ဟးကိးမုၢ်နံၤ ကိးမုၢ်နံၤ ထံၣ်ဝဲလၢနီၢ်ခါရံၣ်နီၤ, ဒီပုၢ်ဝဲၢ်မုၣ်နွံဂၤဟဲလီၤလူၢ်ထံ, လီၤလူၢ်ထံဒီး အဝဲလဲၤဘျံးန့ၢ်လၢနီၢ်ခါရံၣ်အဆ့ လဲၤဘျံးန့ၢ်နီၢ်ခါရံၣ်အဆ့ဒီးဖီၣ်န့ၢ်က့ၤမူဝဲ, က့ၤမူဝဲ, နီၢ်ခါရံၣ်တၢ်ပာ်ဒိၣ်တၢ်ဂ့ၤနီၤ, အအံၤယကဟ့ၣ်ဒီးယကစၢ်မီၢ်ချုးနူၣ်တဲ, ပၢ်, မိၢ်ခိၣ်ဆံးဖးဝံၤလဲၤထံၣ်န့ၣ်, လီၤလဲၤန့ၣ်ကျးရံၣ် အဲကွၢ်ကွၢ်ဒီး နီၢ်ခါရံၣ်ဂၤ ယဟ့ၣ်အဲၣ်လၢ ယကစၢ်မီၢ်ချုးနူၣ်ဂၤဘၣ်ဘူၣ်လဲၣ် တၢ်အံၤ, ဘၣ်တၢ်ကဲမးလၢယဲၢ်, တၢ်တၢ်အီၣ်ခံး ထီၣ်ခံးလီၤဆူၣ်လီၤလီၤဖျးထံၣ်န့ၣ် အဝဲခီဃ့ၢ်ဝံသးစူၤ, ဝံသးစူၤတဲ, ယဟ့ၣ်လၢယကစၢ်မီၢ်ချုးနူၣ် ကွၢ်မိၢ်ခိၣ်ဝံၤလဲၤကးထံၣ်န့ၣ် ကျးရံၣ်လၢ်, တဲဝဲသၢဘျီဆဲးဟီၣ်န့ၣ်, က့ၤမူက့ၤမူဝဲတုၤလၢမီၢ်ချုးနူၣ်အမိၢ်အိၣ်န့ၣ်နီၤ, တုၤလၢမီၢ်ချုးနူၣ်အမိၢ်အိၣ်လီၤအံၤ တဲဝဲ ပိာ်မုၣ်တဂၤအံၤနီၤ, အလီၤလူၢ်ထံဒီပုၢ်ဝဲၢ်မုၣ်နွံဂၤ, ယဟံးန့ၢ်အတဒါဂၤအံၤတဲဝဲ, ဆိကမိၣ်ယမၤကဲလၢယကစၢ်ဝဲ, တၢ်အီၣ်ခံးလီၤလီၤဆူၣ်လီၤလီၤဖျး, ယမ့ၢ်တဲလၢယမၤလၢ ယကစၢ်မီၢ်ချုးနူၣ်အမါ, တၢ်မိၢ်ခိၣ်ဆံးဖးဝံၤလဲၤတဲဝဲ, အအံၤမၤဘၣ်ဘၣ်, ကွၢ်န့ၣ် ကွၢ်မ့ၢ်ဂ့ၤ, ခိးတုၤမီၢ်ချုးနူၣ်ဟဲက့ၤတဲဝဲ, အဲခီဒီးအိၣ်ဝဲဒီးမီၢ်ချုးနူၣ်အမိၢ်န့ၣ်, အိၣ်ဒီးမီၢ်ချုးနူၣ်အမိၢ်ဒီး မီၢ်ချုးနူၣ်မိၢ်န့ၣ် အဲၣ်ဂ့ၤတၢ်လီၤ, ထံၣ်ထီၣ်ဝဲတၢ်သူၣ်ခုသးလၢ ဘျီလၢမီၢ်ချုးနူၣ်ဟဲက့ၤနီၤ, မီၢ်ချုးနူၣ်ဟဲက့ၤခီဒီး, ဖိခွါတဲဝဲ, အအံၤန့ၣ်နပျဲလဲၤဟံးပှၤပိာ်မုၣ်တဂၤနီၤ, သးပာ်ကဲလၢသးကစၢ်ဝဲတၢ်, တၢ်အီၣ်ထီၣ်ခံးလီၤဆူၣ်လီၤလီၤဖျး, သးတဲအၢ ယကဟ့ၣ်ကမၤလၢယကစၢ်မုၣ်, ဟ့ၣ်ဒုးလၢမီၢ်ချုးနူၣ်, တၢ်မိၢ်ခိၣ်ဆံးဖးဝံၤလဲၤထံၣ်န့ၣ်ကျးရံၣ်နီၤ, အအံၤ ဘၣ်ဒီးနဆိဖးလီၤတဲဝဲ, နဆိဖးလီၤ အဲခီဒီး မၤသ့ဧါ, မိၢ်ပၢ်တ့ဃုာ်အီၤ မိၢ်ပၢ်တ့ဃုာ်အီၤ, အဝဲအိၣ်ဝဲနီၤ, အိၣ်ဝဲထီၣ်ဖိတဂၤနီၤ, ထီၣ်ဖိတဂၤန့ၣ်နီၤ, ထီၣ်ဖိတဂၤဝံၤလံ ဒ်သိးလၢမီၢ်ချုးနူၣ်ဂၤ အဘၣ်လဲၤကဲကးသုး, လဲၤကဲကးသုးန့ၣ် လဲၤဒုးတၢ်လီၢ်ခံန့ၣ်နီၤ, ဒ်သိးလၢ အပျဲၢ်ဖိဘီၣ်ဖိ 30 ကဒီးနီၤ, အကွၢ်ဝဲနီၢ်ခါရံၣ်ဂ့ၤန့ၣ်မးနီၤ, ဂ့ၤန့ၣ် တဂၤကွၢ်ဂ့ၤ လၢန့ၣ်ဂၤကွၢ်ဂ့ၤန့ၣ် ခဲဝဲဒီး ခဲဝဲတဲဒၣ်လၢ မီၢ်ချုးနူၣ်န့ၣ် အတၢ်လဲၤဒုးတၢ်အတၢ်သံလံ တဲဝဲ, နဘၣ်အံၤဘၣ်ကွၢ်က့ၤလၢယၤ, မ့ၢ်ကန့ၣ်တၢ်ဖံးယအိၣ်မုာ်ဘၣ် တဲဝဲ, ယအိၣ်မုာ်ဘၣ် ယက့ၤလၢယမိၢ်ယပၢ်အိၣ်လီၤ တဲဝဲ, ဒ်သိးနီၢ်ခါရံၣ်ခီဒီး ဟ့ၣ်လီၤဝဲ အဖိခွါဂၤမံၤသံးထူတဘိ ပာ်လီၤတဲာ်န့ၣ်, အံၤ ဖိခွါဧၢ အိၣ်ဒီးနဖံအံၤ တဲဝဲ, ယဲဒုး ယထံၣ်လီၤနပၢ်ဘၣ်ဒီးယက့ၤလီၤ တဲဝဲ, က့ၤဝဲနီၤ န့ၣ်ဘျီ က့ၤက့ၤက့ၤတုၤထံမ့ၣ်အူကျိနီၤ, ကိးထံမ့ၣ်အူကျိ အအံၤဒုး မီၢ်ချုးနိၣ်မးသံဧါ မးအိၣ်ဧါန့ၣ်န့ၣ် ခဲကီၢ်နီၤ, အမ့ၢ်သံဒီး အတဘူၣ်ဂ့ၤဝဲ, မ့ၢ်သံဘၣ် မ့ၢ်ဟဲကၠိက့ၤယၤခီဒုဒီး မ့ၢ်ဟဲကၠိက့ၤယၤ ထံတကျိအံၤခီလီၤတဘူၣ်ဘၣ်, အကွဲးနီၣ်လီၤလံာ်ဘ့ၣ်လၢချၢၣ်ထူၣ်ကပၤန့ၣ်, ကွဲးနီၣ်လီၤလံာ်ဘ့ၣ်လၢချၢၣ်ထူၣ်ကပၤန့ၣ် ကွဲးကျးလီၤဖဲန့ၣ်န့ၣ်, အဝဲခီက့ၤဝဲက့ၤဝဲတုၤလၢန့ၣ်တၢ်, မိၢ်ပၢ်ထံၣ်အီၤ, ဒုးအဲၣ်ကးလၢကီၤလၤဝါ, ဒ်သိးလၢမီၢ်ချုးနိၣ်ခီ လီၤဘၣ်တၢ်ဒုးကန့ၣ်ဒီးတသံမး, သံဘၣ်ဒီးဟဲက့ၤကးဝဲ, မိၢ်တဲဝဲ နီၢ်ခရံာ်မး, ဟ့, နီၢ်ခရံာ်န့ၣ် ပတဲအီၤလၢ ပဖျဲးအီၤလၢတဲဝဲ, နလဲၤဒုးတၢ်နသံလံ တဲဝဲ, ပတဲအီၤဒုး အဂၤအဂၤ သးအိၣ်တမုာ်ဘၣ်, သးထံၣ်လၢသးဝၤဘၣ်, သးအိၣ်တမုာ်ဘၣ်, အအံၤဒုးအိၣ်မုာ်ဘၣ်က့ၤလီၤ နဖိခွါဂၤန့ၣ် အိၣ်ဒီးယၤတဲဝဲ, ပၢ်လီၤတဲာ်န့ၣ် မုၢ်သံးဆူဘိဒံးတဲဝဲ, လၢန့ၣ်ခီနီၢ်ခရံာ်က့ၤလၢန့ၣ်ခီနီၤ, က့ၤဝဲဒီး အမိၢ်ပၢ်ထံၣ်အီၤနီၤ, ကဆီၣ်ကးလၢကီၤလၤဝါ, ဆီၣ်ဝဲလၢကီၤလၤဝါနီၤ, ကဒုးအဲၣ်ဒီးကီၤလၤဝါလီၤန့ၣ်ဘျီန့ၣ်, ကွဲးလီၤလံာ်ကွဲးလီၤလဲၢ် သၢလံာ်သၢလဲၢ်နီၤ, တုၤဝဲနီၤ ဒ်သိးမီၢ်ချုးနိၣ်ခွါက့ၤနီၤ ဟဲက့ၤအ့, ကးဝဲလၢမိၢ်, ကးလၢမိၢ်, နီၢ်ခရံာ်က့ၤလံတဲဝဲ, နီၢ်ခရံာ်က့ၤဒုးယဘၣ်ကၠိလီၤ, ကၠိဘၣ်ယအိၣ်တသ့ဘၣ်, အခီန့ၣ် တယဲၢ်လၢ အတၢ်အီၣ်တၢ်အီလၢန့ၣ်န့ၣ်လီၤ, တၢ်အီၣ်တၢ်အီလၢဟဲက့ၤဝံဟဲက့ၤကၠိန့ၣ် ဝံၤယီၢ်လၢ်လၢ်လီၤ, ကၠိဝဲမးဝံၤလီၤ, ကၠိကၠိကၠိဝဲ, လဲၤတုၤထံမ့ၣ်အူကျိချၢၣ်ထူၣ်ခီၣ်ထံးန့ၣ်လီၤ, ဆ့ၣ်နီၤအိၣ်ခုၣ်, ဆ့ၣ်နီၤအိၣ်ခုၣ်ဒီး အိၣ်က့ၤအကခီလီၤထံလီၤ, မဲာ်ကျ့ၣ်ဃီလၢချၢၣ်ထူၣ်ကပၤ အီ, လံာ်ပာ်ကွဲးလီၤလံာ်ဘ့ၣ်မးတၢ်အံၤ, အဟံးထီၣ်ကွၢ်ဃီလံာ်မ့ၢ်န့ၣ်ကွၢ်အီ, ထံတကျိခီဘူၣ်ဘၣ်, ခီဒုးနအူအီၣ်လီၤ, ထံမ့ၣ်အူကျိ အဝဲ လဲၤဘိးလၢချၢၣ်ဒ့ဒ့ကွၢ်လၢ ဆဲးလီၤထံကျိပူၤ, ချၢၣ်ဒ့ဒ့ပျၢ်အီၤလဲၤဂီၤ, တၢ်အံၤယခီတဘူၣ်ဘၣ်ဒီး, အအိၣ်ချၢၣ်ခီၣ်ထံးန့ၣ် အိၣ်ချၢၣ်ခီၣ်ထံးဒ်သိးလၢထိၣ်ကိးဒီးမိၢ်ဖးခံဘ့ၣ်နီၤ, မုၢ်ဟါက့ၤယူၤသွါ သွါကၠီလီၤကျိ လၢန့ၣ်ဘ့ၣ်ဟဲက့ၤယူၤကးသွါသွါကၠီလီၤကျိ ကးလိာ်သး, နဲမုၢ်ဆါနဲအီၣ်နဆၣ်ဖျဲး တဲဝဲ, အမိၢ်ဘ့ၣ်ယဲယအီၣ်လၢအီၣ်ဆၣ်လၢထံခံ, နဲမး, မုၢ်ဆါနဲဃုအီၣ်နဆၣ်ဖျီ, ယဃုအီၣ်ဆၣ်လၢထံထၣ်, လၢအမိၢ်ဘ့ၣ်န့ၣ် ယဲယလဲၤအီၣ်ဆၣ်လၢထံခံန့ၣ်နီၤ, အီၣ်လၢထံခံတၢ်, ပပိာ်ဒီးပှၤမုၢ်ပပှ့ၤဒံးလၢပလါဂိၢ်, ပဂဲၤရ့ၣ်ဂဲၤစၢ်မုာ်မး တဲဝဲ, အီၣ်ဝံတၢ်အီၣ်ဆၢ တဲဝဲ, ပအီၣ်ဖဲန့ၣ်ဘျဲအီၣ်ဘျဲအီလံ, နဲမး လဲၤအီၣ်ဆၣ်လၢထံထၣ်ပၤကၢ်လီၤ, အဖးဘ့ၣ်တဲ အိ ယလဲၤအီၣ်ဆၣ်လၢထံထၣ်ပၤန့ၣ်, တၢ်အိၣ်ဒီးမုၣ်ကနီၤ အိၣ်ဒီးဖိသၣ်ခွါ, အိၣ်ဒီးတၢ်တဲနံၤကီၢ်ကးဒ့တနၢ်ချီတူ ပာ်လီၤဒီးတၢ်အီၣ်တၢ်အီ အီၣ်ဝံအီၣ်ဆၢမုာ်တၢ်က့လီၤ, ဒ်သိးလၢအမိၢ်ဘ့ၣ်တဲဟီကးဝဲနီၤ, ယဲအံၤလၢဂီၤဒုး, ယလဲၤကးလၢယလီၤ, ယလဲၤလၢလီၢ်န့ၣ် ယက့ၤဝီလၢနီၢ်ခရံာ်တဲ, နီၢ်ခရံာ်န့ၣ် အပၢ်ဒုးအဲၣ်ဒိးကီၤလၤဝါတဲဝဲ, ကီၤလၤဝါန့ၣ်, အအံၤ မုၢ်သၢနံၤဒုး အဖးဝါကဟဲတဲဝဲ ဒီးတဲနဲမး, နတၢ်လဲၤကးဖျိး, ယဲယလဲၤကးလၢယလီၢ်လၢ မုၢ်နုာ်ပၤန့ၣ်လီၤတဲ, တၢ်အီၣ်ဝံတၢ်အီၣ်ဆၢ ဒီဒူၣ်တဲ, ယဲယလဲၤလၢန့ၣ် ယက့ၤဝီကၠိလၢနီၢ်ခရံာ်လၢဝဲ, အဝဲဒိးနၢ်ဒီးဃိဒိယၤ, ဒိးနၢ်ဒီးဃိဒိန့ၣ်, ဒိးနၢ်ဝဲ မုၢ်ဆ့ၣ်လံ မုၢ်ဆ့ၣ်လံန့ၣ်, ထီၣ်လၢချၢၣ်ခံနီၤ ထီၣ်လၢချၢၣ်ခံနီၤ, ဒ်သိးလၢထိၣ်ကိးအမိၢ်ဘ့ၣ်နီၤ, အဝဲန့ၣ် မုၢ်ဆ့ၣ်န့ၣ် လိၣ်ဟးသးမုၢ်စိၤဘ့ၣ်, လိၣ်ဟးမုၢ်စိၤဘ့ၣ် တုၤလၢထိၣ်ကိးအမိၢ်ဘ့ၣ်အဒံးဆံးဒီးလၢ်န့ၣ်, မုၢ်ဆ့ၣ်ဒီး ထိၣ်ကိးအမိၢ်ဘ့ၣ်ကယူၤလီၤနီၤ ဖးကိး ကိးလၢန့ၣ်မ့ၢ်ကိးလၢန့ၣ်မ့ၢ်ဂီၤဂၤဂီၤဂၤန့ၣ်, ယကလဲၤလီၤတဲဝဲ, တၢ်ပိာ်မုၣ်ပှၢ်ဧၢ ပလဲၤန့ၣ်, လဲၤလီၤ, စူၢ်အီၤထကိးမိၢ်ဘ့ၣ်အဒံးဆ့ဒီးလၢ်ဒီး, ထကိးမိၢ်ဘ့ၣ်ယိၤလီၤကွၢ်ထံမ့ၢ်အိၣ်ကျိနီၤ, အဖါဘ့ၣ်ကွၢ်အံၤ, ယမိၢ်ဘ့ၣ်ကလီၤတိၢ်ဝဲ အဝဲတီဟီၣ်ဝဲ တီဟီၣ် တီဟီၣ် တီဟီၣ်ဝဲန့ၣ်, တဘူၣ်ပူၤထံမ့ၢ်အိၣ်ကျိခါက့ၤလဲၣ်, အမ့ၢ်ကိးလီၤပီၢ်ညီထံမ့ၢ်အိၣ်ကျိက့ၤ, အမ့ၢ်ကိးပှၢ်ဟီၣ် အမ့ၢ်ကိးထူၣ်တူတုၤခါန့ၣ်နီၤ, အစံၣ်လီၤ စံၣ်လီၤ, ကစၢ်မီၢ်ခရူၣ်နူၣ်ဧၢ, တဲနလီၤဘၣ်ဒ်န့ၣ် လီၤဘၣ်တၢ်နါဒ်န့ၣ် လီၤဘၣ်တၢ်ဖှီၣ်ဒ်န့ၣ် တဲအီၤပှၤဒီး တဲဝဲ, နတတဲနၤကၠိ ကၠိဂီၢ်ဒ်န့ၣ်န့ၣ် ခဲကိာ်ခဲလၢ် ပမ့ၢ်လီၤဘၣ်လၢထံမ့ၢ်အိၣ်ကျိ ပကသံနၤဒီးယၤ တဲဝဲ, ဒီးယသ့ၣ်ညါက့ဘၣ် တဲဆိကမိၣ်လၢယလဲၤကၠိကွံာ်နီၢ်ခါရံၣ် တဲဝဲ, နီၢ်ခါရံၣ်ခါန့ၣ် အပၢ်ဒုးအဲၣ်ဒီး နီၢ်ခါရံၣ်န့ၣ် အပၢ်ဒုးအဲၣ်ဒီးကီၤလၤဝါလီၤ တဲဝဲ, ယဲခီယကၠိက့ၤ, တၢ်လၢယဖိယမါဒုး, ယမံတံၢ်ဟူ ယမံအူဖီၣ်လၢာ်နီၤ, ယလဲၤဒုးတၢ်လီၢ်ခံဟဲက့ၤ ယတထံၣ်လီၤဘၣ်တဲ, အိၣ်က့ၤယဖိခွါ, ယဖိခွါန့ၣ်အိၣ်ဒီးအမိၢ်တဲဝဲ, အိၣ်က့ၤဒီးယမိၢ်တဲဝဲ, ယကကၠိလီၤ အခီတဲ ဆိကမိၣ်ပလဲၤအီၣ်နီၢ်ခါရံၣ် မုၢ်ပအီၣ်ဝံၣ်အီၣ်ဆၢဒီးတဲဝဲ, ခါန့ၣ်န့ၣ် နကၠိက့ၤဒုး ပအီၣ်ဝံၣ်အီၣ်ဆၢတၢ်အိၣ်နီတမံၤဘၣ်, အိ နဘၣ်သးအီၣ်တၢ်ဆံးအါလဲၣ် မီၢ်ခရူၣ်ခီတဲလီၤ, တၢ်ဝံၣ်တၢ်ဆၢတၢ်ဖံးတၢ်ညၣ်တၢ်အီၣ်တၢ်အီလၢအဝံၣ်အဆၢ ယဘၣ်သးအီၣ်, လဲၤလဲၤကၠိန့ၣ်ယဲဒဲးဂီၤလၢ်န့ၣ်တဲဝဲ ထကိးမိၢ်ဘ့ၣ်လဲၤကၠိဝဲညၣ်လၢ်န့ၣ် ဟဲက့ၤဒါလီၤ, ဝဲတဒါလီၤန့ၣ် တၢ်ဝံၣ်တၢ်ဆၢဝဲန့ၣ်, အီၣ်အီၣ်ဒံးဘျဲၣ်, အီၣ်ဒံးဘျဲၣ်, အီၣ်ဒံးဝံၣ်အီၣ်ဒံးအဆၢ, ထကိးဘ့ၣ်ဒီးအီၣ်အီၣ်ထံၣ်န့ၣ် အီၣ်ဘျဲၣ်လံ, အီၣ်ဘျဲၣ်လံမၤဘၣ် တဲတၢ်လဲၤအိၣ်လဲၤဒၣ်န့ၣ် တဲဝဲ, အဝဲခီဒီးလဲၤဝဲန့ၣ်, လဲၤလဲၤတုၤလၢ နီၢ်ခါရံၣ် အဟံၣ်န့ၣ် ထီၣ်လၢတရီၣ်ပူၤ, ထီၣ်လၢတရီၣ်ပူၤဒီး တၢ်လၢတၢ်အီၣ်တၢ်အီလၢဟဲက့ၤကၠိဝဲဒီး ဟ့ၣ်အီၣ်ဝဲထကိးခဲလၢာ်န့ၣ်, လဲၤလၢန့ၣ်ခီဒီး တအီၣ်ဘၣ်မ့ၤလၢၤ တအီၣ်ဘၣ်ထံလၢၤ, ထံၣ်ကးလၢပှၤဖိသၣ်တဒူၣ်ဟဲလိာ်ကွဲလၢတရီၣ်ဒီးလၢ်, ဖိသၣ်တဲဝဲ, ခီတၢ်တဲဟူ အံၤ ယမ့ၢ်အီၣ်သးလၢမ့ၤ တဲဝဲ ယမ့ၢ်အီၣ်သးလၢမ့ၤဒိၣ်တၢ်, နက့ၤဘုးန့ၢ်ကွၢ်ယၤနမ့ၤ, ဆွံန့ၣ်အိၣ်ဂၤစဲးဂၤစဲးဧါ, မ့ၢ်အိၣ်ဟဲဟ့ၣ်အီၣ်ယၤ တဲဝဲ, အိ ဖိသၣ်ခွါမ့ၤအိၣ်ဝဲဒိၣ်တဲ, က့ၤဘုးန့ၢ်ဝဲမ့ၤ ဟဲကၠီန့ၢ်ဝဲဒီးတၢ်အီၣ်တၢ်အီ, ဟဲကၠီန့ၢ်တၢ်အီၣ်တၢ်အီဝဲခီဒီး ဆ့ၣ်နီၤအီၣ်မ့ၤနီၤ, ဆ့ၣ်နီၤအီၣ်မ့ၤလၢပှၤတရီၣ်ဖျၢၣ်ပူၤန့ၣ်, အီၣ်မ့ၤဒီး လၢဆွံတဒုဒီးနီၤ, ဆွံဒုဒီး ကွၢ်ဝဲတၢ်အီၣ်မ့ၤဒီး ဘၣ်သးအီၣ်ဝဲနီၤနီၤ, ဃ့အီၣ်ဒ်သိးမီၢ်ခရူၣ်နူၣ်, ဆွံဧၢ, ဆွံဧၢ တဲ, ဖိသၣ်က့ၤဘုးန့ၢ်ယမ့ၤအံၤ တဲ ယအီၣ်ဒ်အံၤ တဲဝဲ, နဟဲခိးအီၣ်ကးလၢယတၢ်, ဆွံဒုကညီဝဲကလီညီ ဆွံဒုသီၣ်တဲာ်ဖျါ, သီၣ်တဲာ်လၢသးဘံလးကးတဘ့ၣ်ဘ့ၣ်ဒီး တဲ ဘၣ်သးအီၣ် ဆွံဒုအသွံၣ်တကဲးတဲ, ယတဟ့ၣ်အီၣ်နၤဘၣ်, ယဟ့ၣ်အီၣ်နၤန့ၣ် ခဲကီၢ်ပှၤကၢ်သ့ၣ်ခိးသ့ၣ်ညါ ယလဲၤပဲကွံာ်ခါအံၤ, ယလဲၤတၢၤကွံာ်ခါအံၤ, ကွံာ်သးစူၤဟ့ၣ်အီၣ်ယၤကဲးတဲ, ခဲကီၢ်န့ၣ် နမ့ၢ်လီၤဘၣ်တၢ်နးတၢ်ဖှီၣ်နီၤ တဲဝဲ, ပဲနီၣ်ယခံခိၣ်လၢထူတဘှဲတဲဝဲ, ပဲလီၤယခံခိၣ်လၢထူတဘှဲကဲးတဲဝဲ, အခီမၤန့ၢ်ထူတဘှဲ ပဲလီၤဝဲသးဘံလးဝဲအခံခိၣ်န့ၣ်နီၤ, ပဲလီၤဝံၤဝံၤဘျီဒီး သးဘံလးတဲအံၤအီၤ တဲခဲကီၢ်န့ၣ် နီၢ်ခါရံၣ်န့ၣ် အခဲလီၤမ့ၢ်လီခီနွံဘ့ၣ်ဒီး ပဝဲမုၢ်နွံဂၤ, နအီၣ်ဘၣ်နီၢ်ခါရံၣ်ဝဲဧါ, နအီၣ်ဘၣ်လၢအပူၤဝဲဝဲဧါနီၤ, ကွၢ်လၢယလဲၤကၠီလီၤဘ့ၣ်န့ၣ်နီၤ, ယကၠီလီၤလီခီဘ့ၣ်ခိၣ်န့ၣ် တၢ်ဖီၣ်လီၤအီၣ်မ့ၤလီခီဘ့ၣ်န့ၣ်တဲ, ခဲကီၢ်န့ၣ်နီၤ အမၢကးတၢ်နွံဂၤနီၤ, မၢကးအဖိ အစုနၢလၢသ့ၣ်ဘၣ်ဆူးပူၤ, တၢ်အကၢ်ထံၣ်ဘၣ်န့ၣ် အစုနၢဘိဘိလီၤတဲ, တဲကးဝဲ နဖီၣ်မ့ၢ်ဘၣ်လၢနီၢ်ခါရံၣ်အဘိဒုး နီၢ်ခါရံၣ်ယဟ့ၣ်က့ၤနၤ တဲဝဲ, နတသ့ၣ်ညါဘၣ် တၢ်ပာ်စုနၢနွံဘိ နတထံၣ်အကၢ်ဒုး နယၤဘၣ်ဘၣ်, ကွၢ်လၢယလဲၤကၠီၣ်လီၤဘိန့ၣ်နီၤ, ယကၠီၣ်လီၤတၢ်ဘိန့ၣ် ဖီၣ်တၢ်ဘိန့ၣ် တဲဝဲ, သၣ်ဘံလးဘ့ၣ်အတၢ်တဲအီၤကွဲကွဲ, ကန့ၣ်ဧါ, ဟ့ၣ်ဒုးအီၤလၢ ဆူယၤဆူယဘျဲးအီၤ သၣ်ဘံလးဘ့ၣ်ဘျီ, လဲၤတၢၤကွံာ်ဝဲ, တၢၤကွံာ်ဝဲဆူယဒုးန့ၣ်, သၣ်ဘံလးဘ့ၣ်ဒီးယူၤဝဲဆူဘၣ်, လဲၤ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  တုၤလၢတရီၣ်ပူၤနီၤ, တုၤလၢတရီၣ်ပူၤဒ်သိးလၢပှၤဖိသၣ်ကးတကျိးကျးဒီးနီၤ, ဟဲလိာ်ကွဲ, တဲနီၢ်ခါရံၣ်, အဝၤဟဲကၠိက့ၤအတုၤလံ တဲဝဲ, ဟဲကၠိက့ၤအတုၤလံ တဲအိၣ်လၢတရီၣ်ပူၤန့ၣ်တဲ ဒ်သိးလၢနီၢ်ခါရံၣ်အပၢ်ခီအသးမုာ်ဘၣ်နီၤ, တဲဝဲ, ဆူကဲလၢကီၢ် တကဲလၢကီၢ်လၤဝါ, လဲၤ, လဲၤဒိးကွံာ်လဲၤခးသံကွံာ်ပှၤတဂၤန့ၣ် တဲဝဲ, ဟဲခီဃိလီၤသးဒီးပျဲၢ်ဒီးဘီၣ်နီၤ, ဆီလီၤကျိဆီလီၤမျိာ် ဒီးသ့ၣ်နၤပှၤဘိနီၤ, ဟဲတဒၣ်ဝဲတရီၣ်ဖျၢၣ်န့ၣ်, ခူၣ်တၢ်ဖးညါန့ၣ် ဘၢသီဝဲနီၤ, တၢ်ခူၣ်ခူၣ်ဘၢလီၤ ဘျးအ့ၣ်အဒုးလီၤပဲကွဲဘျီ, ကွၢ်မီၢ်ခရံာ်မုၢ်အီၤဒၣ်တၢ်ဘျုးအထးခိၣ်လဲၤဂီၤဂီၤ, အတၢ်တဘၣ်ဃးအီၤ, သ့ၣ်ဘုၣ်သ့ၣ်ဘၣ်ခီန့ၣ် အူလၢကၠီ, အဝဲဆ့ၣ်နီၤလိၣ်နီၤ အတၢ်အီၣ်ဒၣ်တၢ်ဘျုး, အ့ၣ် ပျဲၢ်ဖိပျဲၢ်လံၤ, ကဲသၢဘျီတဲဝဲ, ဆီလီၤကးအမျိာ်အမံၤ သ့ၣ်နၤပှၤဘိအမုၢ်လဲၣ် တဒၣ်ကးမီၢ်ခရံာ်မုၢ်န့ၣ်, ဘျးအ့ၣ်အမံၤဒုးလီၤ ခီကၠီထံၣ်န့ၣ် တရီၣ်ဖျၢၣ်ဘၢသီကပၤအူအီၣ်ကိၢ်ဃီအမ့ၢ်အဒိၣ်အဒါအူလၢကၠီနီၤ, တၢ်ခူၣ်ပာ်ကွံာ်ကးနီၤ, ခူၣ်ပာ်ကွံာ်ဘျီန့ၣ်, ကွၢ်မီၢ်ခရံာ်မုၢ် ဆ့ၣ်နီၤအီၣ်ဒၣ်တၢ်ဘျုးပှဲၤလီၤဘျုးထံ ပှၤကလဲၣ်, နဒိးဝံၤလၢတဲ, သၢဖၠါလံနီၤတဲ, ယဒုးနၤသၢဖၠါလံ, အအံၤယကဒုးက့ၤနၤအီၤတဲ မီၢ်ခရံာ်မုၢ်, အဝဲဟံးထီၣ်အချံဆိနီၤ, ဟံးထီၣ်အချံဆိ ခးဃီန့ၣ် ပျၢ်လဲၤတၢ်ဝံၤပမဲာ်ချံန့ၣ်ဂၤသွံၣ် န့ၣ်ဂၤသွံၣ် န့ၣ်ဂၤသွံၣ်လၢ န့ၣ်ခီလီၤပၢ်အဲၣ်အီၤလၢ ဝံသးစူၤမၤလၢတဂ့ၤ မၤယပျဲၢ်ဖိဘီၣ်ဖိထံလၢလီၤတဲဝဲ, ပျၢ်ဧၢဟဲက့ၤ, အပျၢ်ဘ့ၣ်ဟဲက့ၤဝဲဝံၤ, ဟဲက့ၤတုၤဘျီဒီးအဝဲဟံးက့ၤဝဲ, ဟံးက့ၤဒ်သိး နီၢ်ခါရံၣ်အပၢ်န့ၣ် သးတမုာ်ဒံးဘၣ်နီၤ ယဒုးအဲၣ်ဒိးကီၤလၤဝါဒီးဟဲက့ၤတုၤလၢယအိၣ်လံဘၣ်လဲၣ် နဟဲက့ၤတုၤပလၢယၤ, အအံၤနီၤ, အအံၤယကကိးအီၤနမံၤနီၤ, ဆီလၢ ဃီသံနီၤ, ဃီသံဆိ ခးသံတခိၣ်, နတၢ်လၢဟဲထီၣ်ဘူၣ်, ခီလဲၤက့ၤအီၣ်မ့ၤလၢန့ၣ်န့ၣ် နအီၣ်ကွၢ်ဘၣ် နီၢ်ခါရံၣ်ဝဲဧါ ဘၣ်လၢအပုၢ်ဝဲဝဲၢ်ဝဲဧါန့ၣ်, အဲၣ်ကိးထီၣ်ဝဲ, ကိးအီၤ, ဃီတဘိအံၤဃီသံမး ဃီမူဘိဃီသံဘိနီၤ, ဃီသံဘိပှၤယီၢ်ဘၣ်ပှၤသံ, ဃီမူဘိန့ၣ် ပှၤယီၢ်ဘၣ်က့ၤတၢ်မူထီၣ်, အယၤအံၤပိာ်ခွါဒုး, ယမ့ၢ်ထီၣ်လၢဃီမူဘိဒီး ယမံၤတအိၣ်ဘၣ်, အဝဲထီၣ်လၢဃီသံဘိန့ၣ် ကျီကျီဆ့ၣ်နီၤလၢခးသံခိၣ်န့ၣ်, အမံၤပှၢ်ပှၢ်ဂီၢ်အ့ၣ်, မ့ၢ်နၤနၤဒုးနတဘၣ်ဘၣ်န့ၣ်, ကဲတဲဝဲ, နမါန့ၣ် အရ့လီၤလီၤခီနွံဘ့ၣ်န့ၣ်, နအီၣ်ကွၢ်ဖံလဲၣ်အဘၣ်နမါဝဲ, မ့ၢ်ဘၣ်လၢနမါဝဲဘ့ၣ်ဒုး နမါယဟ့ၣ်က့ၤနၤဒီး, ဘၣ်လၢပုၢ်ဝဲၢ်ဝဲၢ်ယတဟ့ၣ်က့ၤနၤဘၣ်, အဲၣ်ကိး သးဘံလါဧၢ, လၢနကိးယတဲ, နဃ့အီၤယဆူၣ်ယသွံၣ်ဒီး, နမၢယပဲာ်နီၣ်ခံခိၣ်လၢထူတဘှဲ ခါန့ၣ်နက့ၤက့ၤဖဲလဲၣ်တဲ, သးဘံလါဘ့ၣ်ယူၤတ့ၢ်ရ့တ့ၢ်ရ့ ကၠီလီၤလၢနီၢ်ခါရံၣ်အလီၢ်ခီဘ့ၣ်ခိၣ်န့ၣ်, အဝဲကၠီလီၤအီၣ်မံၤတၢ်ဘ့ၣ်န့ၣ် ဘၣ်ဝဲအမါန့ၣ် လီၢ်ခီ, မံၤပှၢ်ကိးဝါဃီန့ၣ် မဲာ်လဲၤကးအဂီၢ် လဲၤ, ကဲတဲဝဲ, နၤယသးတမုာ်ဒံးဘၣ်တဲဝဲ, ကဲတဲဝဲ, အအံၤ, အဒီပုၢ်ဝဲၢ်မ့ၢ်နွံဂၤန့ၣ် အဖိအါကံနၢလၢဖံဒါလၢ်န့ၣ် နဖီၣ်ကွၢ်, အဘၣ်လၢနီၢ်ခါရံၣ်ဝဲဧါ, မ့ၢ်ဘၣ်နီၢ်ခါရံၣ်ဝဲ ယဟ့ၣ်က့ၤနၤတဲ, မ့ၢ်ဘၣ်လၢပုၢ်ဝဲၢ်ဝဲ ယဟ့ၣ်က့ၤနၤဘၣ်တဲ, ဖီၣ်ဝဲအကံနၢန့ၣ်, အဲၣ်ခီယီၤဘၣ်ကးသးဘံလါဘ့ၣ်န့ၣ်, သးဘ့လါ တဲခါန့ၣ် ယမဲာ်ထံၣ်နၢ်ပၢၢ်ဘၣ်အံၤ, ယနနွံဘိအံၤ မ့ၢ်ယမါဝဲဖဲလဲၣ်ဘိဖဲလဲၣ်ဘိ ယယၤတဘၣ်ဘၣ်, ကယတထံၣ် ထံၣ်ညါကနၢၤလီၤ, သးဘ့လါဝဲ ဟဲယူၤကးရဲရဲရဲ ကၠီလၢကလၢနီၢ်ခါရံၣ်အကနၢၤဘိန့ၣ်, ဖီၣ်ဃီကးကနၢၤဘိ အမံၤပှၢ်ကွၢ်ဒီးဒီးကဲဃဲၤနၤ, ဖီၣ်ဘၣ်ကးမါလါမါဝဲဘိ, အအံၤနီၤ, ယသးတမုာ်ဒံးဘၣ်တဲဝဲ, ယသးမုာ်ဒံးဘၣ်, ယကမၢနဟူးပှၢ်ထံၣ်တဲဝဲ, နဟူးကွၢ်ပှၢ်ဆိအံၤနီၤတဲ, အမ့ၢ်လီၤဘၢဝ့ၢ်ခိၣ်သွးန့ၣ်နီၤ, နမါဒီးကဲဝဲနမါတဲ, မ့ၢ်တလီၤဘၢဒုး, နမါဒုးယဟ့ၣ်ကီၤလၤဝါတဲ, အမ့ၢ်ကန့ၣ်မၢ နမါကီၤလၤဝါဟူးလၢညါတဲဝဲ, ကီၤလၤဝါဟးထီၣ်န့ၣ် တဒၣ်လီၤပှၢ်ဆိန့ၣ်, လီၤဖးဖီပာ်ဝဲန့ၣ်, ထုးဝဲ ဟူးက့ၤလၢကီၤလၤဝါလီၤဝဲ, ဟးအံးထီၣ်ပှၢ်ဆိန့ၣ် တဒၣ်ဝဲအမံၤပှၢ် ဝ့ၢ်ခိၣ်ဘၢသွံး, ဘၢသွံး, ကူၣ်ဟီၣ်ဘၣ်တဲ, မၢလၢနမါကီၤလၤဝါကူၣ်ဟီၣ်တဲ, ကီၤလၤဝါခီဖီၣ်ပှၢ်ခိၣ်ကၠိၣ်ထုးဝဲတနံၤ, ဖီၣ်လၢပှၢ်ခိၣ်ကၠိၣ်န့ၣ် ပျိာ်တၢ်ပူၤသွး, ပူၤသွးန့ၣ် အသးမုာ်ဒံးဘၣ်န့ၣ်, အိ တဲဝဲ, တဲဝဲကၢ်အံၤနီၤ တဲဝဲ, မုာ်ဒံးဘၣ်, လဲၤကွၢ်န့ၢ်က့ၤယကဆီဆူၣ်မဲန့ၣ် တဲဝဲ, ကဆီဆူၣ်မဲဒုးန့ၣ် အဝံအနါအီၣ်ပာ်ကူအီၣ်ပာ်ညီ တဲဝဲ, နလဲၤကွၢ်မ့ၢ်ဟးက့ၤတုၤလၢယဒၢးခီၣ်ထံးမး, နီၢ်ခါရံၣ်ယဟ့ၣ်က့ၤနၤ, အိ မ့ၢ်ကန့ၣ်မၢမးကီၤလၤဝါလဲၤလၢညါ တဲဝဲ, မၢကီၤလၤဝါ ကီၤလၤဝါခီဒီးလဲၤဝဲနီၤ လဲၤဝဲထံၣ်ဝဲလၢ ကဆီဒုးန့ၣ် အ့ၣ်ဆါလီၤလၢပာ်ခိၣ်သူ, အ့ၣ်ဆါလီၤလၢပာ်ဃံပာ်ကွဲ, လဲၤဝဲတဘူၣ်လၢပျံၤဝဲ ဟးက့ၤကံၣ်, ဟးက့ၤကံၣ်ဒီးခီၣ်ဖံးလီၤတဲာ်ဝဲပူၤပာ်ပူၤပာ်, လဲၤဘူၣ်ဘၣ်န့ၣ် ကဆီဆူၣ်မဲတဲ လဲၤက့ၤလၢနၤတဲဝဲ, လၢအမါခီဂာ်နီၤ နီၢ်ခါရံၣ်န့ၣ် ကွၢ်သးညီဘၣ်က့ၤအဝၤနီၤ, ယပၢ်ဒုး ယဝၤဟဲကူၣ်ယၤတုၤလၢအံၤလံန့ၣ်, မၢဝဲ တမျိုးဘၣ်တမျိုး တမျိုးဘၣ်မျိုးတဲဝဲ, အတဲခူသူၣ်န့ၢ်က့ၤအဝၤ တဲဝဲမၤဘၣ်ဘၣ် တဲ ပလဲၤအိၣ်ဒီးနမိၢ်ပထီၣ်ဖိဒီဂၤညါတဲဝဲ, အအံၤနဟဲကၠိက့ၤယၤတုၤလံ ကၠိက့ၤယၤတုၤအံၤန့ၣ်နီၤ, မၤဘၣ်ဘၣ်ယပၢ်အံၤအမၤနၢၤအၢကဲဆိးတဲဝဲ, အန့ၣ်ကဆီဒုန့ၣ်နီၤ, ကဆီဒုန့ၣ် အဝံက့ၤအနါက့ၤ အဆူၣ်မဲအိၣ်က့ၤတဲဝဲ, နလဲၤန့ၣ် နဘၣ်ကိးလၢမီၢ်ရၣ်အိၣ်တဲ, နကိးလၢမီၢ်ရၣ်အိၣ်န့ၣ် အနၢ်ဟူဘၣ်န့ၣ် အကဲလီၤမဲာ်လီၤတဲဝဲ, ဒ်သိးမီၢ်ခရူးနူၢ်ခီမး အမါလဲၤတဲဆှါဂၤ အမါန့ၣ်အသးညီဘၣ်က့ၤအဝၤ, တဲန့ၣ်ဒ်သိးမီၢ်ခရူးနူၢ်ခီနီၤ, ပာ်ကူၣ်ထူၣ်န့ၣ် ထူၣ်န့ၣ်, အဝဲလဲၤပှ့ၤန့ၢ်ဒီးပာ်ထူၣ်တမီၤနီၤ, ပှ့ၤန့ၢ်ထူၣ်မီၤန့ၣ် ကျဲဝဲဆှံဝဲကဲးကဲးနီၤ, အဝံၤဒီးထူၣ်မီၤမီၤန့ၣ် လဲၤဝံၤနၤ, လဲၤကွၢ်အီၤ ကီၤလၤဝါထံၣ်ဝဲအတၢ်အ့ၣ်ဆါလီၤ လၢပာ်ခိၣ်သူခိၣ်လၢ်ဖဲအံၤ, အတၢ်ပျံၤဝဲဟးလီၤဟးက့ၤကံၣ်အခီၣ်ဖံးဖျိးလၢန့ၣ်ဘၣ် ဖျိးလၢန့ၣ်ဘၣ် ဝဲလဲၤတတံၢ်နီၤ, လဲၤလဲၤမီၢ်ရၣ်အိၣ်ဒီးကျိာ်ကျိာ်စ့ဂၤညီ ညီ, မီၢ်ရၣ်အိၣ်တဲဝဲ မီၢ်ရၣ်အိၣ်ဒီးအတၢ်စဲးလီၤမဲာ်ရီန့ၣ်ဘျီ, ဃ့ကံၣ်ထီၣ်ဝဲအခိၣ် ဃ့ကံၣ်ထီၣ်ခိၣ်ဒီး အတၢ်မူးလၢသးသွဲ ဝဲကံၣ်ထီၣ်ဝဲလၢခိၣ် ကံၣ်ထီၣ်ခိၣ်ဒီးလၢက့ၤ က့ၤဝဲတုၤလၢ အမံၤပှၢ်ဟံၣ်တဂၤကဲကၢလီၤနီၤ ဒိးခိၣ်ဒီးအမံၤပှၢ်ဟံၣ်န့ၣ် အဝဲ တီဝဲမီၢ်ရၣ်အိၣ်ဒီးအခိၣ်သၣ်ဃံန့ၣ် ကျီ ကျီဃဲၤဃဲၤဘီလီၤဝဲ ထူၣ်မီၤလၢ အတၢ်ခိၣ်ဃံလီၤ အတၢ်ဒိၣ်လီၤလၢအမျီၤလီၤ, မီၢ်ရၣ်အိၣ်အအံၤနီၤ တဲဝဲ ပာ်လၢအဆံး ပာ်လၢအခွံ ပာ်တနၢၤနၤ နအီၣ်တူၢ်နအီၣ်လီၤ, ခါန့ၣ်ယစံၣ်ထီၣ်လၢနခိၣ်အံၤ, ယနၢၤနၤနထံၣ်ဧါ, နခိၣ်နူာ်ဟဲဒိၣ်လီၤ ပျၢ်လီၤနထံၣ်ဧါတဲ, ထူၣ်ထံပျၢ်လီၤလဲၤဝါဝါ အန့ၣ်နခိၣ်နူာ်ဒိၣ်လီၤနထံၣ်ဧါ, မီၢ်ရၣ်အိၣ် အတၢ်ပျံၤအီၤထံၣ်န့ၣ်ကိးမုၢ် သိၣ်ထံၣ်န့ၣ်အ့ၣ်လၢဆံးဖိ လၢပာ်ဒီးဟံၣ်လိၣ်ဒီးတဲ တဲ နီၢ်ခါရံၣ်ပၢ်ဧၢ, ဖိမါဟဲလူၤက့ၤအဖိအမါဒီးဟဲလူၤတုၤဒီးန့ၣ်, ခါကန့ၣ်မၢကဟဲက့ၤကူဝဲကဆီဒုဒု, ဟဲက့ၤဒုးအီၣ်တုၤအီၣ်လီၤပှၤလၢလီၤ, ပှၤဟံၣ်ပှၤဒီဃီလၢလီၤ, စးထီၣ်ကးဝဲ နီၢ်ခါတံၤအပၢ်ဂၤန့ၣ် ဂၤတဲန့ၣ်ဂၤတဲအဝဲခီကဲထံၣ်န့ၣ်က့ၤက့ၤတုၤ, ကဆီဒုအတၢ်ပျံၤဒီးကနိးကစူၢ်က့ၤသးဝဲအခိၣ်လၢ အမံၤပှၢ်ဃီခီတံၤ အံၤ ကဆီအံၤ ဟံးက့ၤမၤက့ၤတဲဝဲ, အမံၤပှၢ်ခီဒီးကွၢ်လီၤ, မ့ၢ်ပၢ်တဂၤအံၤ ပှၤကလီကလးမ့ၢ်ဘၣ်, ပှၤပှၢ်တၢၢ် တၢ်လၢကဆီဆူၣ်မဲ ကဆီဝံကဆီနၢ်, ထံၣ်ပှၤဒ်န့ၣ်အီပှၤဒ်န့ၣ် ထံၣ်ဒ်န့ၣ်အီဒ်န့ၣ်, နဲဒီးနဟဲက့ၤတၢၢ်မးလၢယဃီခီထံၣ်အံၤ အဝဲပျံၤကဆီဒုဒီး, ပျံၤကဆီဒုန့ၣ် မၤဘူးလၢၤဘၣ်, မၤဘူးဘၣ်. အအံၤတဲကးဝဲနီၤ, တဲကးအံၤ, အအံၤနီၤ, နမါလိၣ်လိၣ်ယဟဲက့ၤ, ယဟ့ၣ်က့ၤနၤနီၤ, ယမၢမီၢ်ရၣ်အိၣ်တဲ လဲၤကိးမီၢ်ရၣ်အိၣ်န့ၣ်, မၢလဲၤသၢနၤပူၤထံမ့ၣ်အူကျိဟဲက့ၤ သၢနၤနၤတဂၤန့ၣ် ယဖိမုၣ်ဂၤဟဲက့ၤသၢန့ၢ်က့ၤယကၢ်တဲဝဲ, မီၢ်ချိၣ်နူန့ၣ် အီၣ်ကွံာ်အီၤတဲဝဲ, တဲန့ၢ်ကးမီၢ်ရၣ်အိၣ်န့ၣ်, အပျဲၢ်လဲၤကိးကးမီၢ်ရၣ်အိၣ်နီၤ, မီၢ်ရၣ်အိၣ်ဒီးဟဲက့ၤဟဲက့ၤထံၣ်န့ၣ် နကွၢ်ဆဲးအီၤရူန့ၣ် မ့ၢ်ခူဒိၣ်ပှၢ်ပူၤ သ့ၣ်ဖးဒိၣ်အကျါန့ၣ်, ဟဲက့ၤတုၤ, နမီၢ်ရၣ်အိၣ်အအံၤဧါ, အအံၤလီၤတဲဝဲ, အအံၤန့ၣ်, အဝဲန့ၣ်ဘျီ က့ၤလီၤမီၢ်ရၣ်အိၣ်ခိၣ်တဲဒၣ်မါနီၤ, အအံၤနီၤ တဲပဘၣ်က့ၤကွၢ်က့ၤပဖိခွါက့ၤ, နဖိခွါအိၣ်ဒီးအဖံတဲဝဲ, ဒ်သိးလၢနီၢ်ခါသ့ၣ်ခီဒီး သးညီဘၣ်က့ၤကအဖိက့ၤမးန့ၣ်, သးညီဘၣ်ဖိဒီးက့ၤလီၤ မီၢ်ရၣ်အိၣ်ဒီးအခိၣ်, အတၢ်လဲၤလဲၤလဲၤဂီၤတကုးကျဲလီၤနီၤ, အထိၣ်လီၤတဲာ်အပျၢ်ဘ့ၣ်နီၤ, မီၢ်ချိၣ်နူန့ၣ် ဆဲးလီၤပျၢ်ဘ့ၣ်တၢ်လၢဟီၣ်ခိၣ်ခိၣ်ပျၢ်ဘ့ၣ်လီၤဆူၣ်ဆိ, တဲ မီၢ်ရၣ်အိၣ် နမီၢ်နၤအီထါနၤ တဲဝဲ ယပျၢ်ဘ့ၣ်လီၤထဲး, ဆဲးထဲးဟီၣ်န့ၢ်က့ၤယၤတဲဝဲ, ထဲးဟီၣ်တဲ, မ့ၢ်မီၢ်ရၣ်အိၣ်ဒုးန့ၣ်ပလုာ်ပျၢ်ဘ့ၣ်န့ၣ် ဟီၣ်ခိၣ်ဟူးဒီဖုဃီ, ထဲးတန့ၢ်ဘၣ်န့ၣ်, နနာ်သံစဲး, နကစၢ်မၢလၢနဟဲအီၣ်သံကွံာ်ယၤ တၢ်နာ်နာ်ဘၣ်ဘၣ်န့ၣ်န့ၣ်တဲ, ဆိလီၤခိၣ်စဲးတဲဝဲ, မီၢ်ရၣ်အိၣ်ဒီးအတၢ်ဆိလီၤခိၣ်စဲး, အဝဲတ့ၢ်ထီၣ်က့ၤပျၢ်ဘ့ၣ်လၢအခီၣ်တၢ်ပူၤကန့ၣ်, ပျၢ်ဘ့ၣ်ဟဲထီၣ်ရူ, အန့ၣ်န့ၣ်န့ၣ်တဲ, နသ့ၣ်ညါ, နဲနထဲးတန့ၢ်, ဝဲပျၢ်ဒီးပတ့ၢ်လၢပခီၣ်တၢ်ပူၤဒီး အန့ၣ်မ့ၢ်တဲ, အဝဲန့ၣ်ဘျီန့ၣ် မီၢ်ရၣ်အိၣ်ဒီးတၢ်ပျံၤထံၣ်န့ၣ် တၢ်ကးထံၣ်န့ၣ်နီၤဒီးအကဆီဆူၣ်မဲဒုးနီၤ, ကဆီနါဒုး, ယတမၤလၢၤဘၣ်, က့ၤကွၢ်က့ၤခဲလၢာ်, အဝဲက့ၤ, က့ၤပူၤထံမုၢ်ကျိၤဘၣ်နီၤ, မီၢ်ရၣ်အိၣ်သၢပူၤထံမုၢ်ကျိၤဒီး ကဆီပူၤလံနီၤ, အပူၤလီၤနီၤ အက့ၤက့ၤက့ၤဝဲတုၤနီၤ, လၢအဖိခွါနီၤ တၢ်ကထူးတၢ်ကထိဒုး မ့ၢ်ယပၢ်ဟဲက့ၤဧါနီၤ, အဝဲချီဖုဆံၣ်တချီကဲးကဲး ဖုဆံၣ်တယီၤ, ဒိးဟီၣ်ပျၢ်ဘ့ၣ်ခးလၢအမိၢ်ဒီးအပၢ်ကျဲ, အဝဲခိးကွၢ်အီၤ ဖုဆံၣ်တယီၤလီၤတဲာ်တၢ်အံၤ ယဖိခွါမ့ၢ်, အဘၣ်ကလိးဟီၣ်ယၤ, အဝဲဟံးထီၣ်ဖုဆံၣ်တယီၤနီၤ ဖုထီၣ်ဖုဆံၣ်တယီၤပူၤဝဲအခိၣ် ခံဂၤန့ၣ်ဃဲးဃဲး, န့ၣ်ဘျီ ပူၤဝဲဝံၤဘျီန့ၣ်က့ၤဝံၤနီၤ က့ၤက့ၤ အဖိခွါတၢ်ဟ့ၣ်တဂီၢ်ကး, မိၢ်ဒီးပၢ် မိၢ်ဒီးပၢ်တဲဝဲ, နဟဲက့ၤဒိးတၢ်ဒုးယဲ, နမီၢ်ရၣ်အိၣ်ဒုး, ယဝံလၢဒံၣ်ချံတဲဝဲ, မ့ၢ်ကဆီဆူၣ်ဒုး, အဒံၣ်ချံဒိၣ်ဘၣ် ယအီၣ်တဝံၣ် ယအီၣ်ဝံၣ်လံဒုး, အဒံၣ်ချံဒိၣ် ယအီၣ်ဝံၣ်သိတဲဝဲ, ဟဲခီဒီး အတၢ်ပျံၤကဒီး, တၢ်ပၢ်ပှၤမၤနးလံ ဖိခွါဂၤသးကအီၣ်ကးလၢယဒံၣ်ချံ, ပျံၤဂၤထံၣ်န့ၣ် ကနိးကစူၢ်, န့ၣ်ဘျီန့ၣ် က့ၤက့ၤဝဲတုၤလၢအမိၢ်နီၤ, မီၢ်ချိၣ်နီၤ က့ၤတုၤလၢအမိၢ်ဘျီဒီးအဖိခွါကနီၤ, အန့ၣ်ဘျီန့ၣ် တၢ်တဲလီၤက့ၤအသးနီၤ, တဲလီၤက့ၤအသး, တၢ်ယီၢ်က့ၤအဒၢးဖးညါန့ၣ် မၤမုာ်အီၣ်ဝံၣ် ကဲဒိၣ်ကဲထီန့ၣ်ဘျီန့ၣ် လဲၤအ့ၣ်ဆါ ပျဲၢ်ဒိးဟီၣ်လီၤခီနီၤ, ဒိးဟီၣ်လီၤခီလဲၤတၢၢ်ကွံာ်န့ၣ်အအ့ၣ်, န့ၣ်တၢ်အိၣ်ဘီၣ်အိၣ်ညီဘၣ်က့ၤဝဲ, ဒ်သိးလၢ နီၢ်ခါရံၣ်အပၢ်ခီန့ၣ်နီၤ, ဘၣ်သးဒီဒိၣ်က့ၤဒီးကီၤလၤဝါဒီး မ့ၢ်ဘၣ်ဖီဘၣ်ဘၣ်ခါကန့ၣ်န့ၣ်နီၤ, ခါကန့ၣ်န့ၣ် ဒ်သိးမုၢ်လၢပျၢၤန့ၣ် ဒ်သိးနီၢ်ခါရံၣ်အပၢ်အီၣ်လီၤဘၣ်စဲးနီၤ, ခါကန့ၣ်န့ၣ် ကဲထီၣ် ဒူလၢခိၣ်ပှၤကညီအဖိနီၤ, ကီၤလၤဝါဃုက့ၤယၢ်က့ၤအီၤနီၤ, ဘၣ်ဃုဘၣ်ယၢ်က့ၤဘၣ်ဝဲ, ခါကန့ၣ်လီၤတကၠိကၠိပတဲ, န့ၣ်ဘျီဒီးအိၣ်မုာ်အိၣ်ဖိးက့ၤဝဲ, ထီၣ်ဖိဒိၣ်လံၤက့ၤဒီး မၤသံအီၣ်အိၣ်ကတၢၢ်ဝဲနီၤ, ကတၢၢ်လံနီၤ, ကတၢၢ်လံတဲဝံၤ ယတဲကးမးဖျၢၣ်နီၤ, တမ့ၢ်လၢ နၤလၢတဲဝံၤ